1 မိၤၡ့ အဆၢဒိၣ် 12 အဆၢဖိ 1 တုၤလၢ 20. ဒီးယွၤစံးဘၣ်စီၤအၤဘြၣ်, ဟးထီၣ်နဲလၢနထံနကီၢ်, ဒီးလၢနဘူးနတံၢ်အအိၣ်, ဒီးလၢနပၢ်အဟံၣ်, ဆူကီၢ်တဘ့ၣ်လၢယကဒုးနဲၣ်နၤတက့ၢ်. 2 ဒီးယကဒုးကဲထီၣ်နၤလၢပှၤတကလုာ်ဖးဒိၣ်, ဒီးယကဆိၣ်ဂ့ၤနၤ, ဒီးယကပာ်ဒိၣ်နမံၤ, ဒီးနကကဲထီၣ်တၢ်ဆိၣ်ဂ့ၤလီၤ. 3 ဒီးပှၤလၢအဆိၣ်ဂ့ၤနၤန့ၣ် ယကဆိၣ်ဂ့ၤအီၤ, ဒီးပှၤလၢအဆိၣ်အၢနၤန့ၣ် ယကဆိၣ်အၢအီၤလီၤ. ဒီးပှၤဟီၣ်ခိၣ်ဖိအဒူၣ်ခဲလၢာ်ကဘၣ်တၢ်ဆိၣ်ဂ့ၤလၢနပူၤလီၤ. 4 ဒီးစီၤအၤဘြၣ်ဟးထီၣ်ဝဲဒ်ယွၤမၢလိာ်အီၤအသိးန့ၣ်, ဒီးစီၤလိာ်လဲၤဝဲဒီးအီၤလီၤ. ဒီးလၢစီၤအၤဘြၣ်ဟးထီၣ်ဝဲလၢဟၤရၣ်အပူၤန့ၣ် အသးပှၢ်တ့ၢ် 75 နံၣ်လီၤ. 5 ဒီးစီၤအၤဘြၣ်ဟံးန့ၢ်အမါနီၢ်စၤရဲ, ဒီးအဖိဒိၣ်စီၤလိာ်, ဒီးကယဲၢ်တၢ်ဖိတၢ်လံၤလၢအမၤန့ၢ်ဝဲ, ဒီးပှၤအသးလၢအန့ၢ်ဘၣ်ဝဲလၢဟၤရၣ်အပူၤ, ဒီးဟးထီၣ်ဝဲဒ်သိးအကလဲၤဆူကီၢ်ကနၤဧၣ်, ဒီးဟဲနုာ်လၢကီၢ်ကနၤဧၣ်အပူၤလီၤ. 6 ဒီးစီၤအၤဘြၣ်ခီဂာ်တၢ်လၢကီၢ်န့ၣ်အပူၤ ပၢၢ်လၢၡက့းအလီၢ်, ဖဲမိၤရံယၤအသ့ထိၣ်ဖးန့ၣ်လီၤ. အကတီၢ်ဖဲန့ၣ် ပှၤကနၤဧၣ်ဖိအိၣ်ဝဲလၢကီၢ်ပူၤန့ၣ်လီၤ. 7 ဒီးယွၤလီၣ်ဖျါထီၣ်အသးလၢစီၤအၤဘြၣ်, ဒီးစံးဝဲဒၣ်, ယကဟ့ၣ်လီၤကီၢ်တဘ့ၣ်အံၤလၢနချံနသၣ်လီၤ. ဒီးမၤထီၣ်တၢ်လုၢ်အလီၢ်လၢ ယွၤလၢအလီၣ်ဖျါထီၣ်အသးလၢအီၤအဂီၢ်ဖဲန့ၣ်လီၤ. 8 ဒီးဟးဝဲဖဲန့ၣ်ဆူကစၢၢ်ကလိတဖျၢၣ် အိၣ်လၢဝ့ၢ်ဘ့ၤသ့လးအမုၢ်ထီၣ်တခီ, ဒီးသူၣ်အဒဲအိၣ်ဒီးဝ့ၢ်ဘ့ၤသ့လးလၢမုၢ်နုာ်တခီ, ဒီးဝ့ၢ်ဂဲၤလၢမုၢ်ထီၣ်တခီလီၤ. ဒီးမၤတၢ်လုၢ်အလီၢ်ဖဲန့ၣ်လၢယွၤအဂီၢ်, ဒီးကိးထီၣ်ယွၤအမံၤလီၤ. 9 ဒီးစီၤအၤဘြၣ်ဟးထီၣ်ဝဲ, ဒီးလဲၤတၢ်ဒီးဟးဝဲဆူကလံၤထံးတခီလီၤ. 10 ဒီးတၢ်သၣ်ဝံၤလီၤဒိအိၣ်ထီၣ်ဝဲလၢကီၢ်အပူၤန့ၣ်, ဒီးစီၤအၤဘြၣ်လဲၤလီၤဆူအဲၤကူပတူး, ဒ်သိးအကအိၣ်တမှံၤဖဲန့ၣ်လီၤ. အဂ့ၢ်ဒ်အံၤ, တၢ်သၣ်ဝံၤလီၤဒိန့ၣ် အိၣ်နးမးလၢကီၢ်အပူၤလီၤ. 11 ဒီးတၢ်မၤအသးဘူးထီၣ်လၢအကလဲၤနုာ်လၢအဲၤကူပတူး, ဒီးစံးဘၣ်အမါနီၢ်စၤရဲ, ကွၢ်ကွၢ်, ယသ့ၣ်ညါလၢပှၤကွၢ်နၤတမံၤ, နမ့ၢ်ပိာ်မုၣ်အဃံအလၤလီၤ. 12 ဒီးတၢ်ကမၤအသးဖဲပှၤအဲၤကူပတူးဖိထံၣ်ဘၣ်နၤဒီး, ကစံးဝဲ, အဝဲတဂၤအံၤမ့ၢ်အမါလီၤ. ဒီးကမၤသံယၤလီၤ. မ့မ့ၢ်ကဒုးမူဒံးနၤလီၤ. 13 စံးလၢ်လၢနမ့ၢ်ယဒီပုၢ်ဝဲၢ်မုၣ်, ဒ်သိးတၢ်ကမၤဂ့ၤယၤလၢနဃိတက့ၢ်. ဒီးယသးကမူဒံးလၢနဃိလီၤ. 14 ဒီးတၢ်မၤအသးဖဲစီၤအၤဘြၣ်ဟဲနုာ်လၢအဲၤကူပတူးအပူၤဒီး, ပှၤအဲၤကူပတူးဖိထံၣ်ဘၣ်ပိာ်မုၣ်န့ၣ်လၢအဃံအလၤဒိၣ်မးလီၤ. 15 ဒီးဖၤရိၤအပဒိၣ်ဖးဒိၣ်တဖၣ်ထံၣ်ဘၣ်အီၤ, ဒီးစံးထီၣ်ပတြၢၤအီၤလၢဖၤရိၤအမဲာ်ညါ, ဒီးတၢ်ဆှၢန့ၢ်ပိာ်မုၣ်ဆူဖၤရိၤအဟံၣ်ပူၤလီၤ. 16 ဒီးမၤဂ့ၤစီၤအၤဘြၣ်လၢအဃိ, ဒီးအိၣ်ဒီးသိ, ဒီးဂီၤဖံး, ဒီးကသ့ၣ်ယီၤအဖါ, ဒီးကုၢ်ပိာ်ခွါ, ဒီးကုၢ်ပိာ်မုၣ်, ဒီးကသ့ၣ်ယီၤမိၢ်, ဒီးကီၢ်လၤအူသ့ၣ်တဖၣ်လီၤ. 17 ဒီးယွၤတီၢ်ဖၤရိၤဒီးအပှၤဟံၣ်ဖိ, လၢတီၢ်တၢ်ဖးဒိၣ်တဖၣ်လၢစီၤအၤဘြၣ်အမါနီၢ်စၤရဲအဃိလီၤ. 18 ဒီးဖၤရိၤကိးန့ၢ်စီၤအၤဘြၣ်, ဒီးစံးဝဲဒၣ်, နမၤယၤလၢမနုၤတမံၤလဲၣ်. အဝဲတဂၤမ့ၢ်နမါန့ၣ် နတဒုးနဲၣ်ဘၣ်ယၤ မ့ၢ်အဘၣ်မနုၤလဲၣ်. 19 အဝဲအံၤမ့ၢ်ယဒီပုၢ်ဝဲၢ်မုၣ်န့ၣ် နစံးဘၣ်မနုၤလဲၣ်. ဒီးယကဟံးန့ၢ်ဘၣ်ဖုးအီၤလၢယမါလီၤ. ဒီးခဲကနံၣ်အံၤ ကွၢ်ကွၢ်, ဟံးန့ၢ်နမါဒီးဟးထီၣ်တက့ၢ်. 20 ဒီးဖၤရိၤမၤလိာ်အခ့အပှၤလၢအဂ့ၢ်အကျိၤ, ဒီးမၢအဟးထီၣ်ဒီးအမါ, ဒီးကယဲၢ်တၢ်လၢအအိၣ်ဒီးအီၤခဲလၢာ်လီၤ.